သ့မၤမတၤလီၤ, တစံးပယီၤဟါ, တစံးကဘၣ်ယိၤဟါ, Hello hello, ဟဲအဲၣ်, ကဲတနံၤညါအံၤန့ၣ်, သ့မၤမတၤလဲၣ်, ဝဲအူတယုအူတယု, တနံၤညါအံၤန့ၣ် ပဟဲကျိၤဝဲဒၣ်, သရၣ်မုၣ်ဖးလံာ်ယၤနီၤ, သရၣ်မုၣ်ဖးလံာ်နီၤ, အယဲဒဲလီၤဝဲဒၣ်ဖိဆံး, ဖိဆံးဒိၣ်လံ, ဂီၤဆူ, လၢအံၤတကျၢၤ, တကျၢၤဝဲဒ်န့ၣ်, တခါန့ၣ်, နီၢ်တပူၤ ဂီၤတပူၤ, ဟီၣ်လူၤဂီၤ, ဟီၣ်လူၤဂီၤန့ၣ် ပှၤကိးဒံးဂၤခါအိၣ်မတၤလဲၣ်, နီၢ်ဂီၤတပူၤဘၣ်, နဖီၣ်တဘျီ, ဆီညၣ်, ပှၤလၢတီၢ်ဆီညၣ်ဂီၤနီၤ, ယဲန့ၣ်, ပှၤလၢတီၢ်ထိညၣ်ဂီၤ, ယဲန့ၣ်, ယအီၣ်ထိညၣ်န့ၣ် ခဲမုၢ်ဆါခီ ယသးတီၢ်ထိညၣ်ဘၣ်, ခဲမုၢ်ဆါခီ ယသ့တိၢ်မး, ခဲမုၢ်ဆါခီ ယသ့တိၢ်, ခဲမုၢ်ဆါယသ့တိၢ် ယသးအီၣ်ဆီညၣ်လၢယအီၣ်ထိညၣ်တဂ့ၤဘၣ်, လၢအံၤမ့ၢ်ပခွဲးပာ်မံၤလၢကုပူၤဝဲအံၤ, အကဆၢခိၣ်အဘၣ်လၢထိညၣ်, ပူၤဟီၣ်ပိာ်ထိညၣ်ဒီး, ဖိဆံးဒိၣ်မ့ၢ်ဧါ, ကဲလၢတၢ်ဝံၤ, တၢ်ဝံၤန့ၣ်, ညၣ်ဒၢဒီးမးမးပလူလီၤ ပတဖီဒံးအီၤဘၣ်, အံၤတၢ်ဝံၤပှဲၤလၢကီၢ်, မ့ၢ်တလၢဒ်, လၢအံၤ, နတၢ်ဟံးမူဒါမ့ၢ်ဧါ, နဘၣ်ဟံးမူဒါလီၤ, မ့ၢ်တလၢန့ၣ် ဘၣ်ဘိးဘၣ်သ့ၣ်ညါခဲမုၢ်ဆါဒ်လဲၣ်, ခဲမုၢ်ဆါန့ၣ်, တၢ်ဝံၤပှဲၤမ့ၢ်တလၢန့ၣ်, ကနၣ်ကွၢ်တၢ်ခါပှၤကညီမ့ၢ်လီၤ ကဲဒ်တၢ်ဝံၤတလၢန့ၣ်, တၢ်ဘိးဘၣ်သ့ၣ်ညါအီၣ်ကံကိကံကိခဲကလၢာ်, မ့ၢ်တၢ်ဆၢန့ၣ်လီၤ, ပှၤဆၢန့ၣ်ဒီး, တၢ်ဘိးဘၣ်သ့ၣ်ညါန့ၣ် သရၣ်မုၣ်ဖးလံာ်ကဲန့ၣ်, ပှၤန့ၣ်, ပှၤဆၢန့ၣ်မၤစၢၤဒၣ်န့ၣ်, ယၤ လၢ, ပှၤဆၢန့ၣ်ဒၣ်န့ၣ် ယၤ ပှၤမၤစၢၤဒၣ်န့ၣ်လံ, ပှၤမၤစၢၤဒၣ်, ပှၤဆၢန့ၣ်မၤစၢၤဒၣ်, ပှၤန့ၣ်, ပှၤဆီၣ်ထွဲတၢ်ခံန့ၣ်လံ, လၢပညါဒီးအဟံၣ်ဖိဃီဖိ, ကဘၣ်ဆီၣ်ထွဲန့ၣ် ကဘၣ်ဆံးအဖံဒီး, ကဘၣ်ဆံးအခီၣ်လၢဖံဒီးခိၣ်သီၣ်ဒီးန့ၣ် ကဘၣ်ယူၤလီၤ, ပကခိးလၢပှၤကၠိဖိမ့ၢ်ဟဲက့ၤအီၣ်မ့ၤဘၣ် ပကပျးန့ၢ်သု, ခဲန့ၣ်ပှၤကၠိဖိလဲၤကျီၢ်နီၣ်မး လၢအံၤတၢ်ကပီၤ တၢ်ကပီၤ, တၢ်ကပီၤဖဲအံၤ ပတဖၢန့ၣ်ဒီးအဖီၣ်ယါဒံးဘၣ်နီၤ, အံၤသရၣ်မုၣ်ဖးလံာ်ကွၢ်ကျဲဝဲပြးလီၤ, စဲးဖိကဲး, စဲးဖိလၢဟံၣ်ဖိခိၣ်ကဲး, Hello, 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 ဖီခိၣ်န့ၣ်ဘၣ်ဂီၤက့ၤဧါ, ဖဲအံၤဟီဒုး ဘၣ်ဖဲဝၤဒံအဆၢကတီၢ်နီၤ, ကပျီၤဒံ, ခဲန့ၣ်, hello ခဲန့ၣ်ဘၣ်လၢ ဝၤဒံ ဝၤဒံအဆၢကတီၢ်နီၤ, ဘၣ်လၢကဆီဝံၤနီၤအဆၢကတီၢ်နီၤ, okay လီၤ, မ့ၢ်ကိးန့ၣ်ဘၣ်ဂီၤလီၤ, လၢနၤန့ၣ်မ့ၢ်ဘၣ်ဂီၤန့ၣ် တၢ်ဆၢကတီၢ်ဘၣ်န့ၣ်ပြးလီၤ, ခဲန့ၣ် ခဲန့ၣ်ကဆီဝၤဒံဖဲဖဲလီၤ, ကဆီဝၤနၤဖဲဖဲလီၤနီၤ, ပစဲးဖိဒီးလၢဟံၣ်ဖိခိၣ်မးက့, ပအိၣ်ဖဲဟီဒုး ပစးယါလၢတၢ်လီၢ်အယံၤန့ၣ် တန့ၢ်ဘၣ်န့ၣ်ဒီး ဟံၣ်ဖိခိၣ်ဒီးဟံၣ်ဖိလာ်လီၤ, ပကိးယါလဲၣ်, နီၢ်ပလံး, ပလံးနီၤ ပကပလံးအီၤတၢ်ကပူၤလီၤ, ပပလံးဘျဲးဝဲဒၣ်မနုၤလဲၣ်, ဟု, ဟုမး, ပှၤစံပလံးတကဲလၢအံၤသရၣ်မုၣ် သုးခိၣ်မုၣ်ယါအံၤဘျီ, နသ့ၣ်နီၣ်ဘၣ်သုးခိၣ်ယၤသုးခိၣ်ဟါယဲ, ဝံၤ, မျးကယၤဆလဲၣ်, ပှၤမ့ၢ်ဟ့ၣ်မျးကယၤ 10 နကမၤဒ်လဲၣ် နတၢ်သ့ၣ်နီၣ်န့ၣ် 10 ပှဲၤပှဲၤဒၣ်, အဒိဒံးမး, ပှၤနမူနဆီဒၣ်လဲၣ်, တၢ်ဂ့ၤ, တၢ်မုၢ်ကိၢ်လီၤကဲဒ်တၢ်ဂ့ၤကဲက့ၤနီၤ, တၢ်ကိၢ်လီၤကဲတၢ်ဂ့ၤနီၤ, တၢ်ဂ့ၤသး, တၢ်ဆူမ့ၣ်အူ, ယကလၢနထိညါ ယဲလီၤလံ, ထိညါ ထိညါ ဃၢရၣ် မၤယဲယီၤနီၤ ခဲအီၣ်တဂၤနီၤ, အီၣ်တဂၤဒ်လငွါန့ၣ်, မၤဖဲလီၤကယီကယီနီၤ, ဖဲလီၤကယီကယီ, ဖဲလီၤတၢ်လၢ တဂၤဒ်မ့ၢ်ဒိၣ်ခွံဃီမ့ၢ်တနံၤဒ် အိၣ်လၢမ့ၣ်အူခုၣ်လၢမ့ၣ်အူ, နအံၤဖျိးလၢယီၤ လူၤလူၤအါဒီးထံဧါ, ဝဲလၢကပၢလံဒီး, ပှၤ, တၢ်လၢခံကျါအိၣ်န့ၣ် နဟဲအိၣ်န့ၣ် နအီၣ်မ့ၤဘဲလီၤဆီကဲနီၤ, နအီၣ်မ့ၤ နအီၣ်လီၤတၢ်ဒိတၢ်လီၢ်ဒီး ယဘၣ်ဒိမ့ၢ်ရၣ် ခဲမုၢ်ဆါယဘၣ်က့ၤဒဲးအီၤခါခါဒိၣ်တဒ့, ယတက့ၤဖီအီၤဒီးဆီညၣ်, ယကဃ့အီၤ ယကက့ၤဃ့အီၤ ယပာ်ဆီညၣ်ခဲမုၢ်ဆါတဒ့, လၢဝဲတံၤအီၤဘၣ် တဘၣ်ဆၢ, တဘၣ်မီမး, လၢ တံၤလီၤဝဲ, အံၤပှၤဘၣ်တိၢ်မၤမၤလီၤဝဲက, ဘျ့ပလဲၤထဲဟီၣ်လူၤဂၤယၤ, လဲၤ, let's go, မၤလဲၤပျးကျဲနီၤ ပှၤ, လၢပှၤဖိသၣ် ဟဲကျီၢ်နီၣ်အပၢ်အံၤခီဖံနီၤ, ပှၤဖိခီဖံတပူၤဃီ, လဲၤကုၢ်အံၤခဲယၤကဲဝဲ, ပှၤသးပှၢ်တဲဝဲ အကဲဝဲကုၢ်ခဲလၢာ်ကၠီပၤမး, နအီၣ်ကုၢ်နမ့ၢ်မူန့ၣ် နမ့ၢ်နဘၣ်အီၣ်ကဒါခံကုၢ်ခဲအံၤမး, ဟဲ, ပကလဲၤဒဲးအီၤဝဲဒၣ်နီၢ်ဂီၤတပူၤမး, ဟီၣ်လူၤဂီၤ, ဟီၣ်လူၤဂီၤ, အမ့ၢ်ကံဝဲဒီး, အမ့ၢ်အဆံးဒံးတကဲး, လၢတၢ်, အဆံးဆံးဖိဒံးလီၤန့ၣ် အိၣ်ရၣ်, okay okay, wow, ဒီဒူၣ်ဒီးအံၤ, လၢတၢ်, ပှၤအံၤဒိးဒံးစိဝဲ, မ့ၢ်ဒိးဒီး, မ့ၢ်ဖိ, မ့ၢ်တၢ်ဖိ, ဒီဒူၣ်ဒီးဘျ့, ဘျ့နအီၣ်ကသူဘဲမၤမၤဝဲယၤအံၤ ကသူဆီညၣ်မ့ၢ်တအိၣ်နာ်က့ယဲ, တိၢ်လီၤတခါအံၤဒီး, ဝဲဒၣ်မိၢ်ဟဲသၣ်, သံသိ, ဒီးဝဲဒၣ်တကျၢၤ, ဒီးဝဲဒၣ်ဟုပိာ်န့ၣ် စွဲ, လ့လ့လ့, လ့ဒ်မုၢ်ကွ့, ဒ်မုၢ်ကွ့န့ၣ်, အီၣ်ဘၣ်လၢညါက့ၤ, ယပၢ်ဖဲးအီၤယခုးလီၤ ယပၢ်ဖဲးအီၤလၢခုးဘၣ်တအီၣ်ဘၣ်လၢၤ, ညၣ်ဒုးညၣ်ဒုးဒီဒူၣ်လံ ညၣ်ဒုးမ့ၢ်အိၣ်န့ၣ်ထံမူ, မ့ၢ်အပှၤသးပှၢ်တဲဝဲ, ပက့ၤအီၤယၤဘျ့, က့ၤအီၤ, ဝဲတကီၢ်ဆံးသးတကီၢ်ဆံး, ဘျ့တကီၢ်ဆံးမ့ၢ်သးခဲကဒုး, ဒီးယၤက့ၤနီၤ, နဟူဧါ, ပှၤဘျ့နဘုဂ့ၤညါနခုးဒီး, မုၢ်, လၢနံၤဒဲ, ဒဲပူၤ, ယကက့ၤတိၢ်ဝဲဒၣ်, မိၢ်ဟဲသၣ်တတိၢ်လီၤ, နဒ်ဂ့ၤညါနကွၢ်လံဒ်, ဒ်မုၢ်ဂ့ၤပသံလီၤ ကဲယကထဲအီၤတပီၤ, ယကက့ၤဖီၣ်အီၤဒီး, ယကက့ၤတိၢ်ဒီးမိၢ်ဟဲသၣ်လီၤ, ဘျ့နအီၣ်မိၢ်ဟဲသၣ်ဘူးယၤ, ဟါ, ဘျ့ဘျ့ဘျ့ ကဘီယူၤဟဲ ကဘီယူၤဟဲ, ယခုသ့ၣ်လၢဘုလၢ်ကျါ, ဒူကလီၤပျိ, ကြၤလီၤကြၤလီၤ, ကြၤလီၤဘူး, ဖျီၣ်, နိဖျီၣ်, ကြၤလီၤကြၤလီၤ ဘၢဂၤ, ဘၢဂၤ, ကဘီယူၤထံၣ်နီၤ, ကြၤလီၤမ့ၢ်ကဲနၤဒီး, ကဲန့ၣ်, အလဲၤတပူၤဒံးအီၤလီၤဂဲၤဖဲဒံးတဂ့ၤ, ကဘီယူၤမ့ၢ်ဟဲန့ၣ် ဘၣ်ကြၤလီၤကဲနီၤ, ကနၤဟဲဘူးထီၣ်နၤ, ဟဲဘူးထီၣ်န့ၣ် လၢနီၢ်ဂီၤတပူၤဒီဒူၣ်, အပြံလီၤဒီးဘျ့နီၤ, ဘျ့ပှဲၤဘၣ်လၢအသးပက့ၤဟီ, ဒ်ပမူၤလၢတၢ်အိၣ်လီၤတစဲးလီၤ ကတိၤလၢကစၢ်အီၣ်ဂီၤ, တိၤဒီး, ဟုပိာ်ဒီး, တကျၢၤ လၢဘူးဘျဲးလံ, ပှၤနမူလီၤလၢဘဲ, ပှၤသးပှၢ်လၢညါန့ၣ် ပဘၣ်တူၢ်ဝဲဒၣ်, အဝဲအမ့ၢ်, အကအဲၣ်လိာ်သးန့ၣ် အဝဲအကွၢ်ဝဲဒၣ်ပှၤပိာ်မုၣ်လၢ အတိၢ်မူသးဘျဲးမး, မူသးန့ၣ်ကဘၣ်ဘျဲးဒီးအချံခဲလၢာ်, မ့ၢ်ဒုး, မ့ၢ်ယၤဒုး, ပှၤဖိသၣ်ခွါမ့ၢ်ကွၢ်ယၤကဒုးလီၤဃီလီၤ, တခီညါယကဂုာ်ကျဲးစၢးတိၢ်လၢယန့ၢ်ဘၣ်, ယဒုးတလီၤဃီမး, ဘျ့ကတိၢ်, ဘျ့တိၢ်ယၤနၤဒီး, ပှၤဘျ့နာ်က့ဒၣ်, ပံတနံၤနာ်က့ဒၣ် နသူအီၤသ့အံၤလီၤဒီး နဖဲ, နဖဲဒၣ်ဘျီဖးလၢ်လၢ်ဃါ, နအီၣ်နီၢ်စၢ်ကဲ, ဘဲရၣ်, နီၢ်ဘဲ, ဘဲနီၤ, က့ၤဖဲကအီၣ်ဘၣ်မ့ၢ်ညါဖိ, ဆိဖိဃ့, ဆိဖိကး, ဘဲရၣ်တတူၢ်ဘဲ, အမံၤဟဲ, အစၢဝဲထိၣ်ဖိညၣ်ဒီးမံၤတမီၢ်နီၤ, တတူၢ်ဘဲဒ်ဆွဲ, က့သးလီၤတတူၢ်ဘဲ, တတူၢ်, ထိၣ်လံၤဘုအညၣ်, ထိၣ်လံၤဘုအတိၢ်, ကဲပမၤလီၤမ့ၢ်ဝံၤလံ, အိၣ်လီၤပဘၣ်ခိးလီၤအံၤဒၣ်ခိးလီၤဘၣ်, ခိးလီၤ, ကီၢ်ကလံၤ အရ့မူ, အရ့မူ, ဟဲအီၣ်ပယီၤမ့ၢ်လၢခံကျါဘဲ, ကနံနံ, ဟါ, ဟဲအီၣ်ပယီၤမ့ၢ်လၢခံကျါဘဲ, စူရံစမံ, တနီၤထဲမဲာ်ဆှးလဲလဲ, ဝဲကၠိဖိက့ၤအီၣ်မ့ၤလံမး, က့ၤအီၣ်မ့ၤက့ၤဝဲန့ၣ် အိၣ်ဒ်လဲၣ်တဖှဲးဒံး တဘၣ်ဒိဂ့ၤရၣ်, လဲၤလီၤလံ ဖိသၣ်ဖိလဲၤလီၤကျီနီၤလံ. လီၤတူၢ်လီၤတူၢ်လၢကွၢ်ညိၣ်တနီၤ, အံၤကထီၣ်လၢသ့ၣ်ခိၣ်ဆၢခိၣ်လီၤ. နီၢ်ပအိၣ်လၢကစၢၢ်ခိၣ်န့ၣ် ပဘၣ်မၤအီၣ်ဒၣ်ဝဲလီၤ. ကၠိသရၣ်လၢသိၣ်လိတၢ်န့ၣ် ပှၤကၠိဖိဘၣ်ဟဲမၤစၢၤယၤတၢ်, ခီဖျိလၢအဝဲသိၣ်လိတၢ်ဝဲန့ၣ် မၤအီၣ်ဝဲတချုးဘၣ်ဖဲန့ၣ်, ကၠိဖိဟဲမၤစၢၤယၤတၢ်မး. ကျီနီၢ်မုၢ်ဧါ. အိၣ်လၢကစၢၢ်ခိၣ်န့ၣ်ဘၣ်ကျီနီၢ်လီၤ. အသရၣ်စ့ၢ်လီၤန့ၣ် အသရၣ်ကိးဃၣ်. ပှၤကျီၢ်မုၢ်န့ၣ် ပဘၣ်ထဲးဝဲလၢအဒိၣ်, အဒိၣ်တဒ့တဒ့ဝံၤမး ပဘၣ်ဝးလီၤယၤဖိ, ဒ်သိးဝဲနီၢ်ဝါကလိာ်ဝးဝဲန့ၣ် ပျီစွံ ကန့ၣ် အဝဲတပျုာ်ဝဲကၢ်လၢ ကွၢ်ကွၢ်ကွၢ်, နပာ်ဖျဲးပာ်ဆၢလီၤ နတဲဒီးဘုတခိၣ်. ကညီဖိလၢကစၢၢ်ခိၣ် ပမၤတၢ်ဝံၤလံ, ပကျီၢ်နီၣ်ဝံၤလံ, ပကျီၢ်နီၣ်ဝံၤဒီလီၢ်လီၤအံၤ, ပန့ၣ်ပကက့ၤလီၤ, bye bye, bye bye, bye bye, ကၠူကၠူ.